Hello ဂီၤလၢအဂ့ၤနီၤ ကိးဒံကိးဂၤဒီပုၢ်ဒီဝဲၢ်, တဂီၤညါအံၤခီန့ၣ် ကဲတၢ်ဂ့ၢ်တၢ်ကျိၤလီၤဆီတမံၤလၢကၠီသ့ၣ်ခံ တဲယၤလၢကွဲယၤမး, ပကလဲၤလဲၣ်န့ၣ်, ကလဲၤအီၣ်ပာ်ကိးထီၣ်ထိၣ်, ပှၤသၢထီၣ်ထိၣ်, ထိၣ်စံးဒၣ်န့ၣ် တမ့ၢ်ထိၣ်ဘီကၠီလီၤ တမ့ၢ်ထိၣ်ကွၢ်ချၢၣ် တမ့ၢ်ထိၣ်လွံၢ်, တမ့ၢ်ကးကဲဘၣ်ဝဲ ကဲထိၣ်ဘံဃၣ်, ထိၣ်ဘံဃၣ်, တၢ်လၢထိၣ်ဘံဃၣ်န့ၣ် ဒီပုၢ်ဒီဝဲၢ်ဧၢနီၤ, ပှၤတၢ်စူၢ်တၢ်နာ်နီၤ ပဒီပုၢ်ဝဲၢ်လၢမိၢ်လုၢ်ပၢ်လၢ်သ့ၣ်တဖၣ်, ဝဲဖံးတၢ်မၤတၢ်န့ၣ် ကိးလီၤဝဲမ့ၢ်ဟဲကွၢ်န့ၢ်အီၤ ဃုာ်နီၤ, ဒ်သိးယုၢ်သုတအီၣ်ဘုတဂ့ၤ ဒ်သိးထိးမံၤသုတဟဲမၤဂီၤတဂ့ၤ, တုၤလၢအဝဲလုၢ်ဝဲန့ၣ် သၢတဘျီ ခးကဲဝဲခံဘျီဘျီလုၢ်ဝဲ အကတၢၢ်လၢမၤတၢ်ဝံၤဝံၤက့ၤဘုဝံၤန့ၣ်, အဝဲသ့ၣ်ဘၣ်သၢက့ၤသၢလဲၤဝဲ, မ့ၢ်တသၢထီၣ်က့ၤလၢအလီၢ်ခံဘၣ်န့ၣ် အဝဲက့ၤတသ့ဘၣ်, ဆိကမိၣ်ဝဲလၢကဘၣ်အိၣ်ခိးန့ၣ် ပှၤတၢ်ဖံး, နီၢ်ပှၤကိးထိၣ်ဘံဃၣ်နီၢ်ကီၢ်ကီၢ်န့ၣ် ကဲတၢ်သူတၢ်ပှီၤတမံၤက့ လၢဒီပုၢ်ဝဲၢ်သ့ၣ်တဖၣ် စူၢ်ဝဲနာ်ဝဲ ယဲယနီၢ်ဖိသၣ်ခါန့ၣ် ယကဲဘၣ်ဝဲၤခိၣ်, ယသၢထီၣ်ဘၣ်ထိၣ် ယလုၢ်ဘၣ်ဃုာ် ယကူးဘၣ်ဆီကီၢ်, ကဲဒီပုၢ်ဝဲၢ်လဲၤကွၢ်တကိးနီၤ, ပကလဲၤကွၢ်တကိးဝဲဒၣ် ဒီပုၢ်ဝဲၢ်ဧၢနီၤ ဟဲတုၤလံ, ကွၢ်တဝါလၢ ပှၤဃုာ်ဒဲလံနီၤ, တဘျုးဂၤလံမ့ၢ်လၢဒဲပူၤ, အိၣ်ခိးက့ၤ ယဝဲ လၢလီၤပၢ်နီၤ, ဆိကမိၣ်ကဘၣ်ဟဲမး, အဝဲမ့ၢ်တၢ်ကတဲာ်ကတီၤအိၣ်ခိး အပၢ်မ့ၢ်တဟဲဘၣ်န့ၣ် အဝဲမၤတသ့ဒံးဘၣ်နီၤ, အဝဲဖိဒိၣ်ခွါလၢ အကဲဝဲၤခိၣ် အတၢ်တဂၤအံၤလီၤနီၤ, ဝဲၤခိၣ်ခီဖျိ ကဘၣ်ဟဲပဲာ်လီၤဆိ, ဒီးကဘၣ်မၤဆိတၢ်ကိးမံၤဒဲးလီၤနီၤ, ထိၣ်လီၤဖျးလီၤဆိခဲလၢာ်ခဲဆ့လီၤ, အဝဲမ့ၢ်တၢ်ကတဲာ်ကတီၤတၢ်လုၢ် ဆၢထၢၣ်က့ၤထိၣ်ဘံဃၣ်နီၤ, အိၣ်ဒီးဘုယ့ၣ်နီၤ, ကွၢ်ဒီးဝဲ တၢ်အိၣ်သးခဲလၢာ်ခဲဆ့နီၤ, အဝဲသူၣ်က့သးပှၢ်လၢလီၤ ကၠီသ့ၣ်ခံ ကၠီကျိၣ် ကၠီသ့ၣ်ခံဘၣ်က့ၤပာ်တၢ်ဒုး, ကၠီကျိၣ်ဒီးကၠီသ့ၣ်ခံဘၣ်က့ၤပာ်တၢ်ဒုးဒံး, ခီဖျိလၢလဲၤတယိၣ်စီၤဒိတၢ်ဂီၤ, အဝဲဟီၣ်အဃိန့ၣ် ပှၤဒုးဝဲမး ဒ်သိးကၠီကျိၣ်ဟီၣ်န့ၣ်, ဘၣ်က့ၤဟ့ၣ်က့ၤပှၤတၢ်ဒုး က့ၤကွၢ်ဆူမဲာ်ညါတချုးဒီးနီၤ ယက့ၤဒိပၠးနၤလၢ ကၠီကျိၣ်က့ၤဟ့ၣ်က့ၤပှၤတၢ်ဒုးန့ၣ်, အဝဲနမၢဟီၣ်တဟီၣ် နမၢနံၤခါနံၤခါအံၤသ့လီၤ အဝဲန့ၣ် Hollywood မ့ၢ်သါမး, OK နီၤ ပကကွၢ်ဒီးတတီၤတတီၤ, ကဲ အဝဲအံၤတကျၢၤတံၢ်နီၤ တၢ်နၢမူနၢဆါပှၤလဲၤခူၣ်က့ၤဝဲလၢပှၤကဆၢထၢၣ်က့ၤထိၣ်ဘံဃၣ်နီၤ ဖံဘံယီၤ အဃိသတးန့ၣ် တၢ်အီၣ်တၢ်အီဒီး တၢ်နၢမူနၢဆါ တၢ်ဒိးတၢ်လၣ်ဒီး ကတဲာ်ကတီၤသးလၢာ်လံနီၤ, အိၣ်က့ၤလၢ ပတဲမးလၢ ဝဲၤခိၣ်တဂၤလၢကဘၣ်ကူးလီၤက့ၤဆီကီၢ်နီၤ, လၢတၢ်လီၢ်တၢ်ကျဲလၢဘၣ်တၢ်ကတဲာ်ကတီၤပာ်ဃီလၢ ဘုအလီၢ်နီၤ, ဒိဃီၤတၢ်ဒီးဘၣ်ဒီးနစီၤကျိၣ်တံၢ်ဒီးမီၢ်ထူလၢ နၢ်ကုလိၤထူ ကဒုးကွၢ်ဂီၤမီၢ်တကိးပုၢ်ဝဲၢ်တုၤလၢ တၢ်ရဲၣ်တၢ်ကျဲၤကတၢၢ်တစဲးဖိနီၤ, ဘၣ်မနုၤလဲၣ်ကဲကညီလုၢ်လၢ် နီၤ တၢ်လၢပပှၤကဲထီၣ်ပှၤကညီပလုၢ်တၢ်ပာ်တၢ်န့ၣ်နီၤ, ပလီၤစၢၤလီၤသွဲၣ်က့ၤ ပမ့ၢ်ကွၢ်က့ၤလၢ ကၠိလၢညါန့ၣ် လုၢ်က့ၤဝဲဒီး အကအိၣ်က့ၤလၢ အဖိအဆၣ်ယဲန့ၣ်မ့ၢ်နီၤ, တဲ ဒီးပတဲတ့ၢ် အဝဲကဘၣ်မၤဝဲဒီးကံၢ်ကိလၣ်ဒီပုၢ်ဝဲၢ်နီၤ, ကံၢ်ကိလၣ်အခီပညီဒ်လဲၣ်န့ၣ် ပကတဲပၠးနၤ ကံၢ်ကိလၣ်န့ၣ်မ့ၢ် ဒီးပှၤထံၣ်ဝဲဒီးတၢ်တခါဘၣ်ပၢလီၤဖဲခဲကီၢ်ကတဲပၠးဂီၤမီၢ်တကိးခဲကီၢ်နီၤ, ဘၣ်မနုၤလၢဘၣ်ပာ်ဒီးကံၢ်ကိလၣ်လဲၣ်, ဒီးဘၣ်မနုၤလၢဘၣ်ပာ်ဒီးဝဲကါဖိတဖျၢၣ်လၢပှၤထံၣ်ဝဲဒီး ဘၣ်မတၤဒုးလၢဘၣ်အိၣ်ဒီး ဘုလၢတဲပူၤလဲၣ်နီၤ ခီပညီ အဝဲသ့ၣ်လုၢ်ထီၣ်က့ၤ ထိၣ်ဘံဃၣ်နီၤ, ဆီအသွံၣ်န့ၣ် ကဘၣ်လီၤကၠီၤဝဲလၢဘုအခိၣ်န့ၣ်နီၤ, ပဆၢထီၣ်က့ၤထိၣ်ဘံဃၣ်ဒီး ထိၣ်ဘံဃၣ်ဟီကအီၣ်ဘၣ်က့ၤဝဲ, အဝဲသ့ၣ် တၢ်သူၣ်တၢ်ဘျၢအိၣ်ဒီးတၢ်နၢမူနၢဆါပျဲၢ်အိၣ်နီၤ, ယဝဲ ပှၤမံၤပှၤပှၢ်အတၢ်ရဲၣ်တၢ်ကျဲၤနီၤ, လၢခံလၢညါ ပထံၣ်ဘၣ်က့ၤအီၤကိးဒိၣ်မးဒီပုၢ်ဝဲၢ်နီၤ, ပတထံၣ်ဘၣ်လၢညီညီလၢၤဘၣ် ပှၤတနီၤနီၤ လုၢ်က့ၤသၢထီၣ်က့ၤထိၣ်လၢကိၣ်အိၣ်က့ၤဒ်သိးလၢယမံၤပှၢ်ဟံၣ်န့ၣ် မၤက့ၤဝဲညီမး, ဘၣ်ဆၣ်သနာ်က့ မ့မ့ၢ်ဒ်သိးလၢ ခံလၢညါလၢဘၣ်မိၢ်လီၢ်ပၢ်ကျဲန့ၣ် ပှၤမၤဝဲဒံးမးနီၤ, တမူ ယမၤလံမး, ယမၤဘူးကဲ, ယလဲၤပာ်တၢ်ခဲ ပာ်တဲပူၤန့ၣ်, မၤဘူးန့ၣ် ပာ်ပူၤန့ၣ်, ကဖိ ကဖိဘၣ်လီၤ. လၢ်ပူၤ ဘှဲလီၤဒီးဘုနီၤ, ဒီးဘု, ဘုဖျါမ့ၢ်ဧါ, ကဲ တထံၣ်ညါပကကွၢ်, ပှၤကူးလီၤဆီကီၢ်, ပၢထီၣ်က့ၤထိၣ်ဘံဃါလုၢ်ထိၣ်ဘံဃါနီၤ, လၢအဝဲဒၣ် ပဒၣ်လၢ်ပူၤဒီး အလီၤလၢဘုပူၤ, အဝဲ ဘၣ်မနုၤဒ်လၢပှၤဃ့ဃာ်ဝဲဒၣ်လၢ ခံကိၢ်လၢ်လဲၣ်, ခီမ့ၢ်တၢ်ခံကိၢ်န့ၣ် တၢ်နီၢ် တၢ်အီၣ်ဘၣ်နီၢ်နီၤ, အီၣ်လၢတချ့ဘၣ်, အီၣ်တလီဘၣ် အီၣ်နီၢ်, မ့ၢ်မ့ၢ်, ပှၤသီလံဒီပုၢ်ဝဲၢ် သီခါနီၤ တမ့ၢ်လၢတၢ်မၤ, လဲၤကွၢ်ကွၢ်နီၤ วัฒนธรรม ประเพณีของพี่น้องกะเหรี่ยง หลังจากทำข้าวเสร็จเนาะพี่น้อง เดี๋ยวผมจะให้พี่น้องได้ดู อาจจะได้เห็นบ้าง ต้องหลังเลือดเนาะ บ้า โคตร တၢ်ကတံၢ်ကဲနီၤ ကမီၢ်တကိးဒိ တၢ်လီၢ်အံၣ် ဆူၣ်ဆီသူၣ် ဘု ဆီဒံၣ်ဆ့ အဝဲအမါ အမါန့ၣ်ကဲဝဲဒၣ်ဝဲၤခိၣ်မး ဃုခိၣ်ဝဲၤခိၣ်မး ဘၣ်ထွါဝဲဆီသူၣ်နီၤ အဝဲမ့ၢ်လုၢ်လၢ် လၢခံလၢပျၢၤ လၢမိၢ်စိၤပၢ်ဃၢ်လၢခံလၢပျၢၤလံ မ့မ့ၢ်ခဲအံၤလၢၤဘၣ် ပှၤတနီၤနီၤတမၤလၢၤဘၣ် ဒ်သိးယတဲန့ၣ် မၤဝဲလၢကိၣ် ယက့ၤကိၣ်စဲးန့ၣ် မိၢ်ဘ့ၣ်ဖးဘ့ၣ်ထီနီၤ ပှၤဆီခံဘ့ၣ်ဒီး ဖးဒိၣ်ခံဘ့ၣ်လီၤ အဝဲဘ့ၣ်တသံတဘၣ်ကဲပျုၢ်ထီၣ်မီၢ်တကိး ဆူၣ်ဘၣ် မၤဆူၣ်ထဲဝံၤလဲၣ် ဆီလၢနထဲလိၤန့ၣ် ထဲလၢအသးညါဘၣ်ဆူၣ် ဆီဖဲလၢ ပာ်လီၤန့ၣ် ပာ်လီၤဖဲန့ၣ် ဆီ အိၣ်ဒၣ် ကဲလံနီၤ ဝဲ မ့ၢ်တၢ်ဆၢထၢၣ်က့ၤ ထိၣ်ဘံဃါဖံဘံယီၤမးနီၤ ဆၢထၢၣ်က့ၤဖံဘံယီၤနီၤ အဖါတဘ့ၣ်န့ၣ် ပူၤလီၤဝဲလၢတၢ်လုၢ်အလီၢ် အမိၢ်တဘ့ၣ်န့ၣ် ပူၤလီၤဝဲကီၢ်လၢ ဘုအပူၤနီၤ အဝဲပထံၣ်ဘၣ်က့ၤ တညီဘၣ်နီၤ ဒီပုၢ်ဝဲၢ်သ့ၣ်နီၤ သုမ့ၢ်အိၣ်ဘၣ်လၢကညီကစၢၢ်ခိၣ်ကျါဒ်သိးယၤ သုကထံၣ်ဘၣ်မးမး ဘၣ်ကွၢ်ဒီးတဲ ကဘၣ်ကွၢ်ဒီးတၢ်လုၢ်အလီၢ်ဒီးကဘၣ်ကလီၤ တမ့ၢ်လၢတၢ်သီဘၣ် ကဝဲထိၣ်ဘံဃါနီၤ ဆၢထၢၣ်က့ၤထိၣ်ဘံဃါနီၤ မ့ၢ်လၢဘၣ်သိလၢကံၢ်ကိၢ်လၢ်လီၤ ကံၢ်ကိၢ်လၢ်န့ၣ် မ့ၢ်တၢ်နီၣ်တၢ်တံၢ်အသံတညီဘၣ် အကွၢ်လီၤနကျီတသံဘၣ် အဝဲထီၣ်န့ၣ် တၢ်တခါနီၤန့ၣ် ဒုးယီၤဒီးမူကတိၢ်န့ၣ် ဖးဝံၤညါက့ၤ ကံၢ်ကိၢ်တခါတမ့ၢ်ကံၢ်ကိၢ်လၢထံဘၣ် ပကိးလၢကံၢ်ကိၢ်ကနၢ အဝဲအတၢ်ဂ့ၤန့ၣ်မ့ၢ်ဒၣ် နစုဘၣ်ကူးခီၣ်ဘၣ်ကူးသံၣ်လီၤန့ၣ် နဒုးဒုးနပဲလီၤန့ၣ် ဒီပုၢ်ဝဲၢ်တုၤဖျးတကီးလီၤနီၤ မ့ၢ်ကသံၣ်ဖးဒိၣ်တခါယံၤနီၤ အဃိသတးန့ၣ် ပှၤသးပှၢ်သူဝဲန့ၣ် အခီပညီအိၣ်တပူၤတပြၢညါနီၤ ဒီပုၢ်ဝဲၢ်သ့ၣ်နီၤ ဂ့ၤနီၤဝဲ တၢ်ဂ့ၢ်တမံၤဒီးနီၤ ဘၣ်မတၤဒ်လဲၣ် အဝဲဘၣ်ချီဒီးချိၣ်လၢကျီနုၢ်ထံဒၢပူၤ သၢဖျၢၣ်နီၤ ချိၣ်နီၤဝဲ ချိၣ်သၢဖျၢၣ်လၢကျီနုၢ်ထံဒၢပူၤ ဘၣ်မနုၤလဲၣ် ချိၣ်န့ၣ် စံးတၢ်န့ၣ် အဝဲမ့ၢ်ဆၣ်ဖိကီၢ်ဖိတကလုာ်လၢ တၢ်ဖိဃၢ်တကလုာ်လၢဟးကဘဲး ခီပညီန့ၣ် ဘုလၢပန့ၢ်သ့ၣ်တဖၣ်န့ၣ် ပကအီၣ်နီၢ် ကတူၢ်ဝဲဒီတနံၣ်ကျၢၤ ကဘှၢဝဲသုတလၢချ့ချ့တဂ့ၤ. မ့မ့ၢ်လၢပဖံးတၢ်မၤတၢ်သ့ၣ်တဖၣ်န့ၣ် ကဘၣ်ချ့ ဝဲသးသပှၤသးပှၢ်န့ၣ် အဝဲမၤဝဲဒ်န့ၣ်နီၤ. အဝဲချိၣ်ဘၣ်ချီမံချိၣ်ဒံးဒီး ပဒုးကွၢ်ဒီပုၢ်ဝဲၢ်တခါတခါနီၤ. ကဲ ဒီပုၢ်ဒီဝဲၢ်တၢ်လၢချီန့ၣ် ပှၤသၢထီၣ်ယဲန့ၣ် ပှၤတချီထံချီဘျိဆူၣ်ဘၣ်နီၤ. ပှၤသ့ၣ်ဃၢၤမၤကၠီၣ်ဝဲဒၣ်ဒီးထံဘျီန့ၣ် ပှၤဃိဝဲ ဃိနၢအူဝဲနီၤ. ဃိနၢအူဃိနၢဃိဝဲဝံၤမးန့ၣ် ပှၤထဲးဝဲဆူၣ်ညီလီၤဝဲနီၤ. စီၤကိၣ်နၤဘၣ်စၢၤထီၣ်တၢ်က့, အဲၣ်ဒိးဖီၣ်လီၤက့ၤ. ဝဲလၢညါပခိၣ်ဘၣ်ယဲ, နတဲ နပၢ်နကဲတကၢ်ဖးဒိၣ်အခါနီၤ, နတဲမ့ၢ်ကဟဲအိၣ်နၤမးမ့ၢ်အကျိာ်, ကဟဲထီၣ်အိၣ်နၤမ့ၢ်, ကဟဲထီၣ်ဝဲ နီၤမၤမုၣ်ဖၠါတဲ, ကျဲကီပူၤကီယဲၢ် နဃိထီၣ်လံနီၤ, တၢ်ခဲလၢာ်န့ၣ် ဘၣ်ကုၢ်ကိဘၣ်, နဃိယတမီၢ်မီၢ်နဘျိလၢထံခီ, နမူဂ့ၤယဲၢ်နီၤ, ပဘၣ်ပာ်ဒီးဂ့ၢ်ခၣ်ဖျိနီၤ, ပှၤကတၢၢ်တကျီၣ်နီၤ, ပဒိၣ်ကဲလီၤဘၣ်, တကဲနာ်က့သ့ၣ်ဂ့ၤဝံၤထီၣ်တၢ်ဂ့ၢ်တၢ်တူၢ်တၢ်ဂ့ၢ်မး, ယနာ်ကန့ၣ်မး ယကဲဘၣ်ဝဲၤခိၣ်ကဲလၢညါ, ကဲဘၣ်ဝဲၤခိၣ်တဘျုးနံၣ်ညါလၢညါခါန့ၣ်, မ့ၢ်ခဲလၢာ်လီၤတၢ်ခါန့ၣ်, အဝဲကဲထီၣ်ဝဲဒၣ် တၢ်လၢတၢ်ပှဲၤဝဲသ့ၣ်ဘၣ်ဃုဝဲတၢ်ကိးမံၤကိးမံၤလီၤနီၤ, မ့ၢ်ဃုဒုးဒုးန့ၣ်, ပုၢ်ဝဲၢ်ဒီးဖျါက့ၤလီၢ်ခိၣ်ဆၢၣ်လီၤနီၤ, ဘၣ်မနုၤလၢပှၤဆၢက့ၤဘုဒီး ပှၤပိာ်ဘုပှၤက့ၤဝံလၢာ်လံ, ပှၤပာ်တ့ၢ်က့ၤဝဲဒီးထိၣ်ဘံဃါဂီၢ် ကုာ်တဲနီၤ, ပှၤဃိ ဃုဝဲဒၣ် ဒီးထံန့ၣ် ကိးဘျီန့ၣ် ကဲသိးနဘျိထံကျီလီၤ, လွဲၢ်လံနီၤ တဘ့ၣ်ခံဘ့ၣ်ကဝံၤလီၤ, အဝဲအဂ့ၢ်န့ၣ်ဘျိထံကျီဒီး, ဝံၤလီၤနကိးနမူကထံန့ၣ် နမူနီၤ ဖဲလီၤဘဲနီၤ ဖဲလီၤဘဲ, အဝဲန့ၣ် စီၤကျိၣ် စီၤကျိၣ်ကျိလဲၣ် မၤထဲးထဲးဝဲတသ့, အပှၤထဲးထီၣ်သုသ့ဘၣ်, မၤထဲးတဂ့ၤထဲးကီၢ်တဂ့ၤဘၣ်, တဲလၢနၤန့ၣ် နထဲးလီၤတံၢ်က့ၤ, ပှၤထဲးထီၣ်ဆူၣ်တလီၤတံၢ်ဘၣ်, ဘၣ်ဃးတၢ်ဆူၣ်န့ၣ်ပနၢၤဘၣ်ဝဲဒၣ်, မ့ၢ်အီၤ တၢ်ဆူၣ်တဘၣ်န့ၣ် နထဲးန့ၣ်နၢၤနီၤ, နၢၤဘၣ်လံ မ့ၢ်တၢ်ဆူၣ်ဘၣ်န့ၣ်, မ့ၢ်တၢ်ဆူၣ်န့ၣ် စီၤသ့ၣ်ခံနၢၤလၢအဃံၣ်ဃိးဘျီ, နကထဲးကျီဒ်ပှၤ အဲၣ်ဝဲက့ၤဝဲလဲၣ်န့ၣ်, တၢ်ဆူၣ်အါမံၤန့ၣ် အါမံၤမး, အနဟးထဲးလီၤတၢ်ဆူၣ်တဘၣ်ပှၤမၤတက့ၢ်, အဝဲန့ၣ် ဘၣ်ထဲးနီၤဘၣ်ဖုးနီၤန့ၣ်, အဝဲန့ၣ် တဘိတကလီၤမၤပရဲၣ်ထဲနၤ, မ့ၢ်ဒၣ်ဟိဝဲ အမၤထဲးလၢအကွဲး, နထဲးမဲာ်သ့န့ၣ် နဘၣ်ဖိးဒီးတရူးခိးကၢ်ဆူၣ်န့ၣ်, တကီၢ်နဖးန့ၣ်, ကဖးဒဲးကဲ, နဘၣ်န့ၣ် အီၤန့ၣ်န့ၣ် တဲအါဘၣ်ယဘၣ်နီၤ, တဲအါလၢနဖိးဒီးတရူးဖိးထးခိၣ်ဆူၣ်န့ၣ် ပှၢ်တၢ်, မ့ၢ်တမ့ၢ်အါ ပ့ၤလီၤ, အဝဲဒၣ်လၢကၠီမုၢ်ကျိၤဝဲလီၤ, ကဲခိၣ်ခီၣ်န့ၣ် ပှၤဘၣ်တုၤထီၣ်ဝဲနီၤ, ခီမံထီၣ်ဘျီဒီး ပှၤကဘၣ်ကိးဝဲအခၣ်, ကပာ်လီၤလၢတၢ်လုၢ်တၢ်ပာ်လီၢ်ဒံးနီၤ, အဝဲပှၤဒီၣ်လံနီၤ ပှၤမ့ၢ်ထီခံဘ့ၣ်ဒုးဝံၣ်တဲာ်တဲာ်နီၤ, အဝဲဒၣ် တလၢာ်န့ၣ် အတဲဝဲန့ၣ် ဟးဆါညီအုၣ်, တလၢာ် အိၣ်ဒီးတၢ်တဲဒိတဲစိၤမး, တၢ်ဝဲမး, အဘုၣ်လဲၤဆီယဲဒၣ် မုၢ်ဆ့ၣ်လါပှၤသ့ၣ်ညါ ဘုၣ်လဲၤဆီတဘ့ၣ်ယဲ, အကဲဒၣ်ယဲ ပီၣ်လဲၣ်အဒဲကျါဒ်န့ၣ် ဟဲထီၣ်ဆီ, အလဲၤထီၣ်ကၠိဝဲတၢ်ဂီၤဖိဒီးကဘၣ်ဆါညီအုၣ် ဘၣ်လၢပယီၤဟံၣ်ဖျၢၣ်ဒီး, ဘၣ်လၢပယီၤဟံၣ်ဖျၢၣ်ဂီၤခီကလဲၤဆါညီအုၣ်မး, အကၠီတၢ်ဆီဒံး, အဆီအိၣ်ဝဲ အဘုၣ်ဂၤလဲၤဆီဒီး, အချံပူၤန့ၣ် ချံဖးဒိၣ်ဝဲ, ဂီၤခီအဆီဖါ ဆီဖါတလၢာ်ဘ့ၣ်အိၣ်ထီၣ်, မၤကျိမၤကျါထူ, မၤကျိမၤကျါထူ, သီၣ်ထီၣ်န့ၣ်, ပှၤဆီပယီၤလၢန့ၣ် ကယၤတဘၣ်ဒီး, ဘာပြောလဲမသိဘူးလေ, ဘာပြောလဲမသိဘူးလေ, အဝဲဒၣ်တပျုာ်ထီၣ်ဒံးနီၤ, တပျုာ်ဒံး တၢ်အိၣ်ကဲနီၤ ဖါဖါဖါ, ဘာပြောလဲမသိဘူးလေ, တဲတလၢာ်ဆီဘ့ၣ်အိၣ်ယၤလဲၣ်, မၤကျိမၤကျါထူ, မၤကျိမၤကျါထူ, တၢ်တလၢာ်မ့ၢ် အမဲာ်သၣ်ကဲထဲထဲသွံၣ်လီၤ, အဝဲမုၢ်ကီၢ်ဒီၣ်ဆီန့ၣ်, မၤကျိမၤကျါထူ, တၢ်န့ၣ်ဆီတလၢာ်ပှၤတဲဆိဝဲလၢညါအိၣ် တၢ်လၢတလၢာ်န့ၣ်, တၢ်လၢတလၢာ်အံၤတဲန့ၣ် အတဘၣ်သးလၢပှၤကညီဖိဘၣ်, ပှၤကညီဖိန့ၣ်ကိးလၢကရ့ၣ်, မၤလၢဒုးမၤဟါ, မီန့ၣ်ဒီး တလၢာ်ဘၣ်ကွဲမီန့ၣ်ဒီး, န့ၣ်တလၢာ်န့ၣ်, အတုၤန့ၣ်လၢနတၢ်ဖျၢၣ်န့ၣ်, အတုၤန့ၣ်ဝဲ, အဝဲလဲၤဆါညါအုၣ်ကလီၤလဲၣ် သုမိၢ်နကတဲတၢ်လၢပျၢၤမူနီတယုၢ်ဘၣ်, တၢ်လၢပျၢၤ တၢ်လၢပျၢၤန့ၣ်အိၣ်ရၤ, ဒီးတၢ်သူကိၢ်တဂ့ၤဒီး ပှၤညီတမီၢ်တဘၣ်န့ၣ် အဲၣ်ဘၣ်စုနခီၣ်နၤန့ၣ်, ဒီးပတၢ်သူလၢပှၤထီၣ်ပှၤတဘျုးမူလံနီၤ ထီၣ်ပှၤဒိၣ်လံကြၢးလံ, အခါလီၤလဲၤဒုးနွၤတဘၣ်လၢၤဒီး, ဘိလီၤ, ကၠီသ့ၣ်ဃံၣ်ဒီးက အဝဲအံၤနီၤ တၢ်ဖီလၢ ဃံလီၤထံထံဃီလီၤ, တဲကီၢ်ဒီး တၢ်နၢမူနၢသးမျိုးစုံန့ၣ် ဒီပုၢ်ဝဲၢ် အတဝံၣ်ဘၣ်ဒီး နတလိၣ်တဲဘၣ်နီၤ, ထံတံၢ်လွဲၢ်တံၢ်, အဝဲဒၣ်အံၤတၢ်နၢမူ အဒီးတၢ်လၢ် မျိုးစုံ နီၢ်ကဝီၤ တကျၢၤထံနီၢ်ဝီၤဖိ တၢ်ခးဒီး နီၢ်တံၢ် ထွဲမူကစၢ်အံၤ ဘၣ်မၤမိၢ်လဲၣ်မူ မၤတကးဝံၤလဲၣ်လီၤဘၣ် ဘၣ်လံဧါ ကွၢ်ယဝဲ ကမၤဃဲမုၢ်တူၢ်နီၤ, တၢ်လၢဃဲမုၢ်တူၢ်စံးတၢ်န့ၣ် ဃဲမဲအကၢ်ကၢ်အံၤလီၤ အဝဲအိၣ်ဒီးသံမိၢ်ပိာ်အီၣ်ဝဲဒီးဃါ, ဃဲမုၢ်တူၢ်န့ၣ် အဝံၣ်မး, အဝံၣ်ဒ်သိးလၢအကဲအဘီၣ်, ကွၢ်ယဝဲကအဲၣ်ဝဲဒ်ဘၣ်ဃးလၢတၢ်သၢထီၣ်ထိၣ်အဂ့ၢ်နီၤ ဝဲပှၤမံၤပှၤပှၢ်လီၤ. ဃဲမုၢ်တူၢ် အမိၢ်ပှၢ်အိၣ်တအိၣ်ဒီး ပကကွၢ်ပၠးဝဲ လၢတၢ်သၢထီၣ်ထိၣ်န့ၣ် အဝဲဘၣ်ရဲၣ်ဘၣ်ကျဲၤဝဲနီၤ အိၣ်ဒီးတၢ်ဂ့ၢ်တၢ်ကျိၤလီၤတံၢ်လီၤဆဲး တမ့ၢ်လၢမၤကြီဝဲဒၣ်သ့ယ့ၢ်ဘၣ်နီၤ ဒီပုၢ်ဝဲၢ်သ့ၣ်နီၤ. ဃဲမုၢ်တူၢ် ဃဲမုၢ်တူၢ်စံးတၢ်န့ၣ် ဃဲမဲလၢ အဝဲ တၢ်ဖိခါအီၣ်ဝဲဒီး အကဲထီၣ်ဝဲ အကိးယါလဲၣ် ဃဲမုၢ်တူၢ်နီၤ အဝဲအဒံၣ်လီၤခီမညီ အဒံၣ်လီၤဖိ မ့ၢ်အိၣ်ညါ နလဲၤဃုဒၣ်တမီၢ်ကီၢ်မနုၤလၢလိကထံၣ် အထိၣ်ဘၢအီၣ်ဝဲဒီးထိၣ်ဖိဒူၣ်န့ၣ် မ့ၢ်တန့ၢ်ဘၣ်နာ်က့လိၣ်ဘၣ်မ့ၢ်ဧါ, နီၢ်ကီၢ်မ့ၢ်န့ၢ်ဒီးဃဲမုၢ်တူၢ်ဒီး ကလၢပှဲၤထီၣ်ဝဲက့နီၤ, ကူနီၤ, ဃဲမုၢ်တူၢ်ဒီး ဒီပုၢ်ဝဲၢ်သ့ၣ်ညါတသ့ၣ်ညါဘၣ် လၢဃဲမဲကၠီၤန့ၣ် တၢ်အီၣ်ဝဲဒီး အကဲထီၣ်က့ၤမး, ပှၤကိးဃဲမုၢ်တူၢ်, က့ၤအီၣ်ဝဲဒၣ်မ့မ့ၢ်လၢဝဲ ထိၣ်တအီၣ်ဘၣ်ဒီးဝဲဆီၣ်တံၢ်ခံဝဲလီၤဒီးဝဲ, ဆီၣ်တံၢ်ဝဲဒၣ် အ့ၣ်သံး, ပအဲၣ်အီၣ်ဘၣ်က့နီၢ်ဖိသၣ်ခါ, ပလဲၤအဲၣ်အီၣ်လီၤပဟးက့ၤ, ပတမၤမံအီၣ်ကၢလိာ်ဝဲ ပအီၣ်သံသိလဲၣ်, အီၣ်သံသိလဲၣ်လဲၣ်လီၤ, မ့ၢ်ကၢ်အိၣ်ဝဲဒၣ်န့ၣ်, လဲၤကွၢ်ပၠးဝဲယဲ ဃဲမုၢ်တူၢ်ထုးထီၣ်ကွၢ်ဒံး, ထုးထီၣ်ကွၢ်ဒံး, အဝဲနီၤ ဒီပုၢ်ဝဲၢ်ဃဲမုၢ်တူၢ်နီၤ, ဃဲမုၢ်တူၢ်ဒီပုၢ်ဝဲၢ်နီၤ ပဘၣ်အီၣ်ဝဲဒီး ပှၤသၢထီၣ်ထိၣ်နီၤ, ဘုခိၣ် အီဘုခိၣ် ဘုသီခိၣ်, တဲပၠးဘၣ်ဒီပုၢ်ဝဲၢ်နီၤ တၢ်ထူတၢ်ဂ့ၢ်တၢ်ထူတၢ်ထံးန့ၣ် တီၤပျၢ်ဒ့အိၣ်က့ၤတဂၤဝဲလီၤနီၤ, ပှၤလၢဖီခိၣ်တအိၣ်လၢၤဘၣ်. ဝဲပတဲလိၤလိၤမး လုၢ်ဖိထါဖိမ့ၢ်ဂ့ၤ ကညီတၢ်ဆဲးတၢ်လၤလုၢ်လၢ်ခဲလၢာ်န့ၣ် အိၣ်က့ၤအဝဲ ယဲဒၣ်ကဲယသရၣ်မး, ကဲယသရၣ်အဃိသတးန့ၣ် ယကတီၤက့ၤ ကညီလုၢ်လၢ်တၢ်ဆဲးတၢ်လၤခဲလၢာ်ခဲဆ့, ဒီးဝဲယမၢသိၣ်လိသးစၢ်ကရၢဘၣ်ဃးလၢလုၢ်ဖိထါဖိန့ၣ် တဘျုးဘျီညါ, ထီၣ်ဘး 6 လါနီၤ, ထီၣ်ဘး 6 လါ, အဝဲသိၣ်လိဝဲဒီး ဖိသၣ်တိၢ်မ့ၢ်န့ၢ်ဒီးန့ၣ် တန့ၢ်ဘၣ်ဒီး ဝံခါအံၤမုၣ်နီၤဖိသၣ်ခွါလၢာ်လံနီၤ, ခဲနီၤ, လဲၤကွၢ်ပၠးဘၣ်, အိၣ်တဘိမးဒိကး, အိၣ်လၢၤဘၣ်နီၤ, ထိၣ်အီၣ်ဝဲတၢ်ဘိန့ၣ်, အိၣ်နီၤ, လဲၤဝဲနပာ်လၢကညါသးပူၤလံ, ဃဲမုၢ်တူၢ် ဃဲမုၢ်တူၢ် ပှၤတနီၤမးသ့ၣ်ညါယၤ မ့မ့ၢ်လၢကဲပှၤကညီ မၤတၢ်လၢ လုၢ်လၢ်ထူသနူလၢခံလၢပျၢၤဒုးကသ့ၣ်ညါဝဲမး, တၢ်တဘိအံၤဝဲန့ၣ် ကးနးနီၤ ဒီပုၢ်ဝဲၢ်အံၤ, န့ၣ်အံၤ ခံဘိလၢပာ်လီၤခံဘိလၢ ဃဲမုၢ်တူၢ်ပှၤအီၣ်ဝဲဒီးဘုသီခိၣ်နီၤ လၢပှၤသၢထီၣ်ထိၣ်ဆၢကတီၢ်နီၤ ဒီပုၢ်ဝဲၢ်သ့ၣ်ဧၢနီၤ, မ့ၢ်သုသ့ၣ်ညါတသ့ၣ်ညါနာ်က့ဒီး ယဲဒၣ်ဒီး ဒိၣ်တဘိဆံးတဘိ, တၢ်ကူတၢ်လၢာ်လံခီပညီနံၤညါနီၤ, ပမ့ၢ်တဲလိၤပတဲလၢသံမိၢ်ပီၢ်သ့ ဘၣ်ဆၣ်နာ်က့နီၤ အီၣ်သံသိန့ၣ် ဝံၣ်တပှၢ်လီၤ, အဆူၣ်တအိၣ်ဘၣ် အဒံးတအိၣ်ဘၣ်နီၤ, ဒီပုၢ်ဝဲၢ်နီၤ, အဝဲဆီကထီယဲၢ်, ဆီခိၣ်သၣ်ဃံတိနီၤ, အဝဲအိၣ်လၢ အဒိးတွဲ, မ့မ့ၢ်ဝဲကံၣ်ဒုၣ်အဒံးဆ့အခိၣ်သၣ်ဃံပှၤတုၢ်ထီၣ်ဝဲ, မ့ၢ်လၢတၢ်သူတပၢၤဒီပုၢ်ဝဲၢ်လိၣ်တဲလၢၤဘၣ်, အီၣ်ဘၣ်ဒီးက့ၤက့ၤတကဲလီၤ ပမ့ၢ်ကးဒ် နီၢ်တၢ်ဒိးဒီး နွဲၣ်တံၢ်ဒီး ဆီညၣ်ပူၤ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 ဧၢ, ဝံၣ်နီၢ်ကီၢ်လီၤလၢနၢမူထီၣ်န့ၣ် လဲၤခီအံၤမၤတ့ၢ်လၢၤဘၣ်, ပှၤတဟဲအဂၤက့ပှၤတဂီၤညါန့ၣ် ဟဲဝဲတီသ့ၣ်ဃံၣ်ဖိကံ ယဝဲကၠီထိၣ်လံၤပၢ်ဒီး ယပုၢ်လၢမဲၢ်နုခံ ယဝဲၢ်နီၤ အဝဲကဲ တၢ်အံၤဘၣ်နီၤ, ဒီးဝဲနတၢ်ပှၢ်လံဧါ, ပှၢ်လံ ဘၣ်မၤန့ၢ်ကချံတနီၤ, ဒီးအိၣ်မးဒီး အအိၣ်ဒီးဘီၣ်တနီၤ, အဘီၣ်နီၤ, အချံဝဲလၢနတုၤသ့တနီၤနီၤ တၢ်ဒူၣ်နီၤ, သ့တနီၤနီၤ ပှၤကိးဝဲ နံၣ်ကၠီၤဆ့ဘၢၣ်န့ၣ် ဒီပုၢ်ဧၢ, ပှၤသူအီၣ်ဝဲဘၢၣ်တဒူၣ်အံၤလီၤနီၤ, ကဲထီၣ်တၢ်ဃံတၢ်လၤနီၤ, မ့ၢ်ဘၢၣ်ထူၣ်, အံၤဘၢၣ်ထူၣ် ဘၢၣ်မုၢ်, အထူၣ်ဒ်သိးနီၣ်လီၤ, အဝဲဒီး တဲလိၤလိၤဒီးပှၢ် အါတက့ၢ်လၢပှၢ်မးနီၤ, က့ၤလၢပှၢ်နီၤ, အဝဲနီၤ လဲၤလီၤမိၢ်, အဝဲအကစၢ်ဒၢး အကစၢ်လီၢ်, အကစၢ်ဒဲ အကစၢ်ဃုာ်မး, အိၣ်ဒီးဖီဂီၤဖီဘီန့ၣ် ဒီပုၢ်ဝဲၢ် ယတဲနၤဖီဘီန့ၣ်နီၤ, ဘၣ်သူၣ်ဝဲဖီဂီၤဒီးဖီဘီ, မ့ၢ်ဝဲ, အဝဲဒၣ်ယဝဲလဲၤလီၤပာ်လၢအံၤ အတလိၣ်ဘၣ်, ကဲတၢ်ဖုတဘျုးဖုလံ, အဝဲယကမၢဘၣ်နတဲပၠးထိၣ်ဖံခါဂ့ၤစဲးဖိနီၤ, တၢ်နဟဲသၢထီၣ်ထိၣ်လံဒီး, ဒ်လဲၣ်ဒ်လီၢ်ဒုးနၢ်ပၢၢ်က့ၤကွၢ်ဖိလံၤလၢခံတစိၤဒ်သိးကသ့ၣ်ညါဝဲတစဲးဖိ, မ့ၢ်အီၤ, ဝဲခိၣ်နီၤ ဝဲခိၣ်, ကဘၣ်ဆူလီၤက့ၤမ့ၤခိၣ်, ထံခိၣ်စဲးဖိ, အမံၤပှၢ်ခိးတဲဘၣ်တၢ် အဝဲတသ့ၣ်ညါယဲၢ်ဘၣ်လၢကဲပှၤလၢခံတစိၤနီၤ, ကဘၣ်ကဲဝဲခိၣ်, ပာ်ဝဲလၢ ပာ်ဝဲလၢ, အဝဲန့ၣ်ဆှၢထီၣ်က့ၤထိၣ်ဖံခါဒုးအီၣ်ထိၣ်ဖံခါမးနီၤ, ကွၢ်ဝဲဒၣ်အံၤ, ဟဲဒိ ဒုးကွၢ်ဒီပုၢ်ဒီဝဲၢ်ဃီလီၤလီၤနီၤ. ခံတၢခံကၠီ, အဝဲန့ၣ် တၢ်လၢအရ့ဒိၣ်လဲၣ်လဲၣ်လီၤနီၤ. ကွၢ်ဒီးမုၣ်ကနီၤဖိသၣ်ခွါလၢာ်လံ နက့ၤလၢပၢၤခိၣ်ဒီး ဆူၣ်သံ, အဝဲပအိၣ်လၢဂၤညါ နၤတဲယၤတဲနီၤ နၤတဲတၢ်ယၤတဲတၢ်ဒီး ကနၣ်က့ၤဒီပုၢ်ဒီဝဲၢ်နီၤ အိၣ်က့ၤလၢယဒိပၠးသုလီၤ. ပာ်လီၤက့ၤလၢန့ၣ်ဘ့ၣ်ပူၤ, အဝဲန့ၣ်လီၤ. မ့ၢ်တံၤ, တၢ်လဲၣ်, လဲၤလံမး, လဲၤလံ, ဆိကမိၣ်ကဒုးန့ၢ်ဒီပုၢ်ဝဲၢ်နီၤ, ကညီလုၢ်လၢ် တၢ်ဆဲးတၢ်လၤလၢကစၢၢ်ခိၣ်လၢ ပမ့ၢ်ဆိကမိၣ်ပှၤအံၣ်စရ့လးဖိလုၢ်တၢ်ယဲနီၤ ပဝဲဒၣ်ပလုၢ်က့ၤတၢ်, ဒီပုၢ်ဝဲၢ်လုၢ်က့ၤတၢ်, ပှၤသးပှၢ်ဘၣ်ထုကဖၣ်န့ၢ်အီၤနီၤ အဝဲပာ်လီၤ လၢ ဝဲနအိၣ်ဒံးတထံၣ်ဒံး လၢမူခိၣ်လီၢ်ထံၣ်ဒံးလီၤ, ဝဲနီၤ. မ့ၢ်တၢ်သၢထီၣ်က့ၤထိၣ်ဘံဃါန့ၣ် ဒီပုၢ်ဝဲၢ်နီၤ, ပှၤတဲ တၢ်နာ်က့ ကနၣ်သ့နီၤ အဝဲ နတဲဒၣ်လၢယကျီ ယတဲလၢကျီဘၣ်ဆၣ်သနာ်က့န့ၣ် ယကစံးပၠးဒီပုၢ်ဝဲၢ်လီၤတံၢ်လီၤဆဲးနီၤ. အဝဲဝဲၤခိၣ်နီၤ ဝဲၤခိၣ်ပာ်ထီၣ်က့ၤဝဲ ဆှၢထီၣ်က့ၤထိၣ်ဘံဃါခံနၢၣ်ဒဲးနီၤ, မ့ၢ်တၢ်တခါလၢပှၤသးပှၢ်မၤလၢခံလၢပျၢၤ, ဒီးလီၤစၢၤလီၤသွဲၣ်ဝဲလၢပစိၤ လၢတၢ်ချၢတဘ့ၣ်ဒီး, အန့ၣ်ကွၢ်ဖဲ အဝဲဒၣ်တၢ်ရဲၣ်တၢ်ကျဲၤနီၤ, မ့ၢ်တၢ်လၢဂ့ၤခဲလၢာ်လီၤ. ခဲကီန့ၣ် အိၣ်က့ၤလၢပှၤကအီၣ်မ့ၤလီၤ ဒီပုၢ်ဝဲၢ်နီၤ, အိၣ်က့ၤလၢပှၤကအီၣ်မ့ၤလီၤ. ကဲ ဒီပုၢ်ဒီဝဲၢ်ကိးဒံကိးဂၤနီၤ အဝဲကတၢၢ်လံနီၤ ယဒုးနဲၣ်ဒီပုၢ်ဒီဝဲၢ်အိၣ်က့ၤလၢပှၤကအီၣ်မ့ၤလီၤ အဃိသတး ယတဒုးနဲၣ်လၢတမူတကိးဒီပုၢ်ဒီဝဲၢ်ဘၣ်နီၤ ခီဖျိလၢတၢ်ရဲၣ်တၢ်ကျဲၤ လုၢ်လၢ်ထူသနူလၢတၢ်သၢထီၣ်က့ၤထူၣ်ဘံဃာ်ဒီး အပတီၢ်ကတၢၢ်လံ အိၣ်က့ၤလၢယဲဒၣ်ယဟဲဒိတၢ်ဂီၤနီၤ အိၣ်က့ၤလၢဒီပုၢ်ဒီဝဲၢ်သ့ၣ်တဖၣ်ကအီၣ်မ့ၤအီထံဒီး ပတဒိလၢၤဘၣ်မး အဃိသတးန့ၣ်နီၤ ပအဲၣ်ဒိးဒုးလီၣ်ဖျါထီၣ်က့ၤပုၢ်ဝဲၢ်တနီၤနီၤနီၤ ယဲဒၣ်ယချုးန့ၢ်စ့ၢ်ကီးနီၤ ယကဲဘၣ်ဝဲၤခိၣ် လၢယမိၢ်ယပၢ်တကဲထီၣ်ပှၤခရံာ်ဖိဒံးဘၣ် ယကဲဘၣ်ဝဲၤခိၣ်တမုၢ်နံၤ ယဘၣ်မၤကဲကဲက့လီၤ ဘၣ်တဘၣ်န့ၣ် ပှၤတနီၤနီၤတသ့ၣ်ညါဘၣ် တနၢ်ပၢၢ်ဒံးဘၣ် တၢ်ရဲၣ်တၢ်ကျဲၤတခါအံၤ လၢမၢထိၣ်ဘံဃာ်အိၣ်ခိးန့ၣ်လီၤဒီး ဆှၢထီၣ်က့ၤထိၣ်ဘံဃာ် လၢဆီသွံၣ် လၢတၢ်လုၢ်တၢ်ပာ်ပူၤ ဒီးဆီသွံၣ်လၢဘုအကျါ ဒီးဆီအဆူၣ် ဆီအညၣ် ဆီ မ့ၢ်ခိၣ်ထံခိၣ်မးပတဲနီၤ အဝဲမ့ၢ်ကညီလုၢ်လၢ်တၢ်ဆဲးတၢ်လၤ ပမ့ၢ်ထိၣ်သတြီၤက့ၤန့ၣ် တၢ်ကူဒီးတၢ်သွံၣ်န့ၣ် အလီၢ်ပကဲပှၤကညီအလီၢ်စၢၤလီၤ သဲၣ်ထီၣ်ဃၣ်ဃၣ်ဒီးပှၤအံၣ်စရ့လးဖိ ဘၣ်ဆၣ်ပလုၢ်တၢ်န့ၣ်တတုၤလၢၤဘၣ် လၢအခီၣ်ထံးခီၣ်ဘိလၢၤဘၣ် ပတဲမးဒ်န့ၣ် ဘၣ်ဆၣ်သနာ်က့န့ၣ်ဒီး ပပှၤကညီလုၢ်လၢ်ဝဲမ့ၢ်တၢ်လၢအဃံအလၤ ဒ်ဒၣ်တၢ်န့ၣ်လီၤ. အဃိသတးန့ၣ် ဒီပုၢ်ဝဲၢ်လၢအဲၣ်ဒိးနၢ်ဟူနၢ်ပၢၢ်သ့ၣ်ညါဒီးသံကွၢ်အါထီၣ်ယၤသ့နီၤ အကတၢၢ်န့ၣ်နီၤ ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲးန့ၣ်လီၤ. တၢ်ဘျုး.